ကဲ လၢယိၤခီဒ့ဟါလၢအဂ့ၤနီၤ, ဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, ဟါလၢအဂ့ၤနီၤ. တနံၤညါဝဲအံၤန့ၣ်နီၤ, ပျံၤဒဝဲၢ်သုးက့လွံၢ်ဟီၣ်ကဝီၤတၢ်ကဲထီၣ်သးနီၤ, တၢ်ကစီၣ်အမုာ်လၢ KTLA အဂီၢ်မး, မ့ၢ်တၢ်သးခုလၢ KTLA အဂီၢ်ဒိၣ်မးလီၤ, တၢ်ကစီၣ်တခါဝဲနီၤ. အဃိန့ၣ် ဝံသးစူၤနီၤ, ဆဲးန့ၢ်လိာ်သးနီၤ, တၢ်ကစီၣ်တခါအံၤဘၣ်မနုၤလဲၣ်, မ့ၢ်တၢ်ကစီၣ်လၢအလီၤသးအုး, ဒီးမ့ၢ်တၢ်ကစီၣ်တခါလၢ အလီၤသးဘၣ်ဒိလၢပဝဲပပှၤကလုာ်ပပှၤကညီအကျါနီၤ. ယဒိးန့ၢ်ဘၣ်တၢ်ကစီၣ်န့ၣ်နီၤ, ဘၣ်မနုၤလဲၣ် ယကတဲမးအခိၣ်တီတစဲးနီၤ, လၢ KTLA ခိၣ်နၢ်တဂၤပာ်ဖျါလီၤဝဲဒၣ်နီၤ, ခိၣ်နၢ်ပာ်ဖျါလီၤဝဲဒၣ်ဘၣ်ဃးလၢနီၤ တဲဝဲဒၣ် သုးက့လွံၢ်သုးရ့ၣ် 10 ကလဲၤခးဝဲသ့ၣ်နီၤ, ကလဲၤခးဝဲဒၣ်သုးက့ ကီၢ်သဲးလၢ KTLA န့ၣ်နီၤ, လ့ၤတက့ၤနီၤ, ပှၤတပာ်ဖှိၣ်ဒီးအသးဒီးပှၤတလဲၤခးသုနီတဘျီဘျီဘၣ်နီၤ, KTLA သုးက့လွံၢ် ယအဲၣ်ဒိးတဲသုဒ်န့ၣ်နီၤ, အိၣ်ဒီးသုပာ်ဖှိၣ်ဒီးသုသးဒီးသုပစိၤခးပညီလီၤနီၤ. ဒီးယဒိးန့ၢ်ဘၣ်စ့ၢ်ကီးတၢ်ကစီၣ်ဖဲမဟါကုၢ်န့ၣ် ခီဖျိလၢ အဝဲသ့ၣ်တဲဝဲလၢနီၤ မညီကလဲၤပာ်ဖှိၣ်ဒီးအသးဒီးမညီကလဲၤထီၣ်ခးဝဲသ့ၣ်န့ၣ်နီၤ, မဟါကုၢ်န့ၣ် ယဒိးန့ၢ်ဘၣ်တၢ်ကစီၣ်န့ၣ် ဘၣ်လၢယအိၣ်မနၤခီအဃိန့ၣ် ယတတဲလီၤဘၣ်နီၤ. တၢ်ကစီၣ်န့ၣ်နီၤ ပှၤဆၢဒီးန့ၢ်ယၤဒ်အံၤ ခီဖျိလၢ သုးက့ KTLA ခိၣ်နၢ်တဂၤပာ်ဖျါလီၤဝဲလၢနီၤ သုးက့လွံၢ်သုးရ့ၣ် 10 အပှၤပာ်ဖှိၣ်ထီၣ်အသးဒီးကလဲၤထီၣ်ခးဝဲဒၣ်နီၤ KTLA လၢသုးက့လွံၢ်န့ၣ်နီၤ. အဃိတၢ်န့ၣ်တဲဝဲသ့ၣ်လၢ တဲဝဲဒၣ်လၢနီၤ ကြၢးမၤတၢ်န့ၣ်နီၤ ကြၢးဒုးန့ၣ် ဒုးလၢဒုၣ်ဒါတကြၢးဒုးလၢအပှၤကလုာ်, ပှၤတလဲၤဒုးအပှၤကလုာ်ဘၣ်နီၤ, အိၣ်ဒီး KTLA လၢသုးက့လွံၢ်တခီဒ့န့ၣ်လီၤနီၤ, အိၣ်ဒီးဟဲဒုးလီၤမညီန့ၣ်နီၤ. သနာ်က့န့ၣ် အဝဲယကကိးဖျါထီၣ်နီၤ ဘၣ်ဃးဒီးတၢ်ဂ့ၢ်တခါဝဲန့ၣ်လၢပှၤဆၢန့ၢ်နီၤ, ဖဲနီၤ ဖဲမဟါကုၢ်န့ၣ် ယဒိးန့ၢ်န့ၣ် တဲဝဲဒၣ် သုးက့လွံၢ်သုးဂ့ၢ်ဝီခိၣ်သုးခိၣ်ဒိၣ်စီၤနီၤ သုးခိၣ်ဒိၣ်ဖိစီၤဖိစံးဒီးန့ၢ်ဘၣ် ဒိးန့ၢ်ဘၣ် တၢ်ကလုၢ်လၢသုးက့လွံၢ်ခိၣ်သုးခိၣ်ကျၢၢ်ဖိ လ့မိၢ်အိၣ်လၢကဘၣ်လဲၤအိၣ်ဖှိၣ်ဒီးသုးရ့ၣ် 12 ခိၣ်နၢ်ဖဲ ပီကျိ တမ့ၢ်ဘၣ်လဲၤဃုခး KTLA ဘၣ်. ဘၣ်ဆၣ် KTLA မ့ၢ်မၤတံာ်တာ် ပတၢ်ဖံးတၢ်မၤ တၢ်သဘျ့အိၣ်လၢပကဒီသဒၢလိာ်ပသးလီၤ. ကနၣ်နီၤ ဝံသးစူၤဆဲးတၢ်တခါဝဲအရ့ဒိၣ်နီၤ, တၢ်တခါဝဲအရ့ဒိၣ်လၢပဝဲ ကညီဖိကိးဂၤဒဲးလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ကြၢးပသ့ၣ်ညါထွဲဘၣ်ဃးလၢ KTLA ကရၢထီၣ်ဆှံလၢ ကတီၤဒီးနၣ်ရံၣ်ညါဝဲအံၤလၢအဝဲသ့ၣ်အတၢ်ဖံးတၢ်မၤန့ၣ် ပှၤလၢ ကနၣ်မ့ၢ်တလိၤနၢၤဘၣ်ဒီး မ့ၢ်တဘၣ်နၢၤဘၣ်န့ၣ် ဝံသးစူၤဘျီကွံာ်ယၤတဘျီဃီနီၤ. ဘၣ်မနုၤဃိလၢအဝဲလၢယကတဲလီၤဝဲန့ၣ် အရ့ဒိၣ် ဖဲမဟါကုၢ်န့ၣ်နီၤ အဝဲဒၣ်နီၤ သုးခိၣ်ဖိဆံးနီၤ သုးခိၣ်ဖိဆံး ဒိးန့ၢ်ဘၣ်တၢ်နီၤ ဒိးန့ၢ်ဘၣ်နီၤ တၢ်ကစီၣ်လၢနီၤ သုးခိၣ်လ့မိၢ်အိၣ်လၢ ကဘၣ်လဲၤလီၤအိၣ်ဖှိၣ်လၢ သုးရ့ၣ် 12 နီၤ တမ့ၢ်လၢအဝဲသ့ၣ်ပာ်ဖှိၣ်ဒီးအသးဒီးကလဲၤခးဝဲဒၣ် KTLA ဘၣ်. သနာ်က့န့ၣ် ဝံၤအလီၢ်ခံန့ၣ် ယတတဲလီၤတၢ်ကစီၣ်ဘၣ်, ယတတဲလီၤစ့လီၤတဘျီဃီဘၣ်. မ့မ့ၢ်လၢ KTLA ခိၣ်နၢ်ဖးဒိၣ်တဂၤတဲလီၤတၢ်န့ၣ် တဲဝဲလၢပှၤကဃိခး သုးက့လွံၢ်လီၤ. သုထံၣ်ပှၤဃိခးသုးက့လွံၢ်ဂၤ သုးက့လွံၢ် KTLA န့ၣ် ပှၤဟဲဃိခးက့ၤဝဲဒၣ်သုးရ့ၣ် 10 ပှၤဃိမၤလီၤပှီၢ်ဝဲဒၣ်သုးရ့ၣ် 10 မ့ၢ်တဲန့ၣ် ပှၤတဲပှၤကတိၤဘျီကတၢၢ်. အဃိန့ၣ် ပမ့ၢ်ဘၣ်ကွၢ်ကတိၤနၣ်ရံၣ် KTLA သုးက့လွံၢ်န့ၣ် ခးသံကဒါကမျၢၢ် မၤသံကဒါကမျၢၢ်န့ၣ် လီၤတပူၤလံမး. သုတဃုသ့ၣ်ညါလီၤဝဲန့ၣ်နီၤ. အဃိန့ၣ် နနၢၤအီၤဒၣ်တခီတုၤယါန့ၣ်တဂ့ၤ, နကဲလၢခိၣ်နၢ် နဃုသ့ၣ်ညါကဒါက့ၤတၢ်မ့ၢ်တၢ်တီနီၤ. သုးက့လွံၢ် KTLA န့ၣ်နီၤ ဆဲးလီၤမ့ၣ်ပိၢ်မၤသံက့ၤကမျၢၢ်နီၤ, မၤကတၢၢ်တၢ်ကတၢၢ်လီၤတၢ်လၢကမျၢၢ်, ဃ့အီၣ်ဃ့အီၣ် ဃ့တၢ်ခိတၢ်သွဲလၢကမျၢၢ်န့ၣ် အဝဲန့ၣ်တဲအီဒီးကိာ်ပူၤတဘူၣ်ဘၣ်, ဃုသ့တဟဲမညီၤဃုတၢ်ကမၣ်လီၤ. ဝံၤဒီးယဒိးန့ၢ်ဘၣ်က့ၤဒီးတၢ်ကစီၣ်လၢတနံၤညါဝဲအံၤနီၤ မ့ၢ်စ့ၢ်ကီးတၢ်ကစီၣ်တခါလၢနီၤ, သုးက့လွံၢ် KTLA အပှၤတၢ်သးခုဖးဒိၣ်လီၤဘၣ်အီၤအဝဲသ့ၣ်လီၤနီၤ, မၤသံဘၣ်က့ၤအပှၤကလုာ် ခးဘျီအပှၤကလုာ်န့ၣ်နီၤ, အဝဲန့ၣ်မ့ၢ်တၢ်သးခုဖးဒိၣ်တခါလီၤ. သုန့ၢ်ဘၣ်နီၤ ဘှဲဖးဒိၣ်လၢသုလိၤန့ၣ် သုတီဒီးဘှဲလၢသုလိၤန့ၣ်နီၤ, တၢ်လၤကပီၤလၢသုလိၤန့ၣ် သုန့ၢ်ဘၣ်အံၤ ထံကီၢ်နံၣ်ဒၣ်က့ၤလံ လၢသုခးသံက့ၤသုပှၤကလုာ်န့ၣ်နီၤ, သုခးသံက့ၤသုပှၤကလုာ်ဝံၤတတဲဒီးနီၤ, သုမၤတၢ်ဝံၤနီၤ, သုမၤတ့ၢ်ဒီးတ့ၢ်လီၤတၢ်ဝံၤဝံၤတတဲဒီးအခါဘၣ်န့ၣ် သုကၠီလီၤကဒါက့ၤလၢသုးရ့ၣ် 10 အတၢ်ကမၣ်, သုကၠီလီၤကဒါက့ၤလၢသုးရ့ၣ် 12 အတၢ်ကမၣ်, သုကၠီလီၤကဒါက့ၤလၢသုးက့လွံၢ်ခိၣ်နၢ်, သုကၠီလီၤကဒါလၢ NCA မနုၤအမနုၤ သုကၠီလီၤအမျိုးမျိုးလီၤ. သုသ့ၣ်ညါလီၤသုသးကီး သုမၤန့ၢ်ပယီၤတၢ်မၤလၢကတိၤဒီးနၣ်ရံၣ်ညါသုလီၤ. သုမၤန့ၢ်ပယီၤတၢ်မၤခဲခဲအံၤန့ၣ်နီၤ, သုဖီၣ်လိာ်သးစုဒီးပယီၤ သုမၤန့ၢ်ပယီၤတၢ်မၤန့ၣ် သုခိးခးက့ၤဒီးသုပှၤကလုာ် 24 နၣ်ရံၣ် သုပှၤကလုာ်သံဒၣ်သုထုဒၣ် တနံၤန့ၣ်ဂၤခံဂၤ တနံၤန့ၣ်ဂၤခံဂၤ သုမၤသံက့ၤဒီးသုပှၤကလုာ်လီၤ. ဘၣ်မနုၤဃိလၢပယီၤဖးဝဲသုတလဲၤထီၣ်ခးဘၣ်လီၤ. သုမ့ၢ်စံးလီၤသုသးလၢသုဂဲၤဆၢထၢၣ်ခးဒီးလၢသုပှၤကလုာ်ဝဲန့ၣ်မး သုအိၣ်ဘီဘီလီၤ. သုအိၣ်ဘီဘီဒီးပယီၤသုးက့လီၤ. သုအိၣ်ဘီဘီဒီးအံသၣ်ဖိအညၣ်ဖိဃံအန့ၣ် သုအိၣ်ဘီဘီလီၤ. သုတလဲၤထီၣ်မၤလီၤ. သုတလဲၤခးလီၤပှီၢ်လီၤ. သုခိးခးမၢဒီးသုပှၤကလုာ်အန့ၣ် အဝဲန့ၣ်ကိးသးလၢသုမၤတၢ်လၢသုပှၤကလုာ်အဂီၢ်ဧါ. အဃိန့ၣ် ယကပာ်ဖျါလီၤတၢ်ဂီၤတၢ်ဖီၣ်ခဲက ယအဲၣ်ဒိးတဲယဲ ပှၤမၤတၢ်န့ၣ် ပှၤမၤလၢအကျိၤအကျဲလီၤ, ပှၤမၤလၢတဂၤလၢအသနၢၣ်လီၤ. ဘၣ်ဆၣ်သနာ်က့န့ၣ် သုအဲၣ်သုတၢ်မၤန့ၣ် သုခိးခးဒၣ်ဝဲပှဲၤပှဲၤလီၤ. သုခိၣ်နၢ်ဟ့ၣ်လီၤသုတၢ်ကလုၢ်ဒီး သုကဘၣ်မၤပျီခိၣ်နၢ်သုးက့လွံၢ်ဟီၣ်ကဝီၤသ့ၣ်တဖၣ်န့ၣ် သုမၤပျီမ့ၢ်သံလၢာ်န့ၣ် သုဒိးန့ၢ်ဘၣ်တၢ်သဘျ့ဧါ, သုဒိးန့ၢ်ဘၣ်သုထံသုကီၢ်ဧါ, သုဒိးန့ၢ်ဘၣ်ကဒါက့ၤတၢ်မုာ်တၢ်ခုၣ်ဧါ. သုမၤအါန့ၢ်ပယီၤအပှၤလီၤ. ပယီၤသးခုပှဲၤပှဲၤလီၤကတိၤနၣ်ရံၣ်ညါ သုမၤသံကဒီးသုပှၤကလုာ်န့ၣ်နီၤ. အခဲခဲအံၤန့ၣ် KTLA ဖဲတနံၤညါဝံၤ 19 သီ 7 လါဘၣ်နီၤ 11 နၣ်ရံၣ်ခီန့ၣ်နီၤ အါသ့ၣ်နီၤ ခီဖျိလၢနီၤ သုးခိၣ်အၢ ခီဒ်နီၤ ယကဖးလီၤသ့ၣ် သုးခိၣ်ဖိဆံးသ့ၣ်ဒီးအပှၤနီၤ အါသ့ၣ်ဘၣ်လဲၤထီၣ်အိၣ်ဖှိၣ် ဘၣ်မနုၤလဲၣ် သုးခိၣ်လ့မုၣ် အဝဲဒၣ်ဟ့ၣ်လီၤတၢ်ကလုၢ်လၢအဝဲသ့ၣ်ကဘၣ်လဲၤထီၣ်အိၣ်ဖှိၣ် ဒီးနီၤ အဝဲဖဲန့ၣ်န့ၣ် ပှၤခိးခးတၢ်ဖိန့ၣ်နီၤ ပှၤ KTLA ပှၤခိးခးတၢ်လၢအမ့ၢ်ဝဲဒၣ်နီၤ အမံၤမ့ၢ်ဝဲဒၣ်ကျ့ကျ့နီၤ ကျ့ကျ့ ကျ့ကျ့ ယကိးအမံၤမ့ၢ်တတုၤလီၤမ့ၢ်တဘၣ်ကဒီးဒီး sorry လီၤ. KTLA လၢအကျိၤလၢအမံၤဝဲဒၣ်လၢကျ့ကျ့န့ၣ်နီၤ အါသ့ၣ်ခိးခးဆဲးလီၤခးလီၤဝဲဖဲန့ၣ်နီၤ ခးဝဲဖဲန့ၣ်န့ၣ်နီၤ ပှၤဘၣ်ဒိဝဲဒၣ်န့ၣ် ခဲလၢာ်ခဲဆ့န့ၣ်လွံၢ်ဂၤ ပှၤသံဝဲဒၣ်န့ၣ်ခံဂၤနီၤ ယကပျးသုဒီးတၢ်ဂီၤနီၤ ဝံၤဒီးယကတဲပိာ်ထွဲအခံတစဲး အဝဲန့ၣ်နီၤ သုးခိၣ်ဖိဆံးနီၤ သုးခိၣ်ဖိဆံးလၢမူဒါအပူၤန့ၣ် KTLA န့ၢ်အသးသမူလံနီၤ အဃိန့ၣ် အဝဲပှၤဘၣ်ဒိဘၣ်ထံးသ့ၣ်တဖၣ်နီၤ အဝဲန့ၣ်ဖိသၣ်လၢအဘၣ်ဒိလၢ KTLA ခးဘၣ်ဒိသ့ၣ်တဖၣ်နီၤ အဃိန့ၣ်နီၤ ပမ့ၢ်ဘၣ်ကွၢ်န့ၣ်နီၤ ပကတဲဒ်လဲၣ် တမ့ၢ်လၢတၢ်သးခုဘၣ် ကတိၤတနၣ်ရံၣ်ခဲအံၤန့ၣ်မး KTLA သုးက့လွံၢ်မၤန့ၢ်ပယီၤတၢ်မၤလိၤလိၤ ပထံၣ်လီၤ ဖျိဖျိဖျါဖျါလီၤ. အဃိန့ၣ် ပအဲၣ်ဒိးလၢနီၤ ကတိၤတနၣ်ရံၣ်ညါ ပှၤလၢအဆီၣ်ထွဲဝဲဒၣ်နီၤ KTLA သ့ၣ်တဖၣ်န့ၣ် ပဲာ်ထံနီၤဖးအီၤ မ့ၢ်လီၤတံၢ်လီၤဆဲးနီၤ တၢ်လၢပဆီၣ်ထွဲသ့ၣ်တဖၣ်န့ၣ် ခဲအံၤန့ၣ် မၤဘၣ်ဒိက့ၤဒၣ်ပပှၤကလုာ်လီၤ. မၤသံမၤဝီက့ၤဒၣ်ပပှၤကလုာ်လီၤ. ဒီးအဝဲသ့ၣ်တဲလီၤအသးလၢ KNLA အပှၤဟဲခးအဝဲသ့ၣ် တဲလီၤအသးလၢ သုးရ့ၣ် 10 ခးအဝဲသ့ၣ် ပှၤတလဲၤခးဆိအဝဲသ့ၣ်နီတဘျီဘျီဘၣ်, ပှၤတလဲၤခးဆိအဝဲသ့ၣ်နီတဘျီဘျီ အိၣ်ဒၣ်အဝဲသ့ၣ်လဲၤလီၤလီၤ. လၢတၢ်ကဲထီၣ်အသးလၢ ဘီယၣ်ခးတဘျီလၢတၢ်ခးကဲထီၣ်လၢပှၤလဲၤခးအဝဲသ့ၣ်န့ၣ်နီၤ အဝဲသ့ၣ်လဲၤနုာ်လီၤဒီး လဲၤခးဆိပှၤ ပှၤသံဆိ မ့ၢ်ဝံၤဒီးပှၤလဲၤထီၣ်စ့ကတၢၢ်လီၤ. အဝဲန့ၣ် အဝဲသ့ၣ်မၤဝဲဝံၤန့ၣ် သုးခိၣ်ဖိဆံးသံ သံဒီးအပှၤ ပှၤသံ အပှၤသံပိာ်ထွဲအခံဖဲန့ၣ်နီၤ မ့ၢ်ဝံၤတဒၣ်ဒီးပှၤဘၣ်ဒိန့ၣ်လွံၢ်ဂၤ ပှၤသံန့ၣ်ခံဂၤနီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ်အဃိတၢ်န့ၣ် တၢ်ဆီၣ်ထွဲမၤစၢၤဝဲဒၣ် KTLA န့ၣ်နီၤ တၢ်ဆီၣ်ထွဲမၤစၢၤဝဲဒၣ် KTLA န့ၣ် မ့မ့ၢ်တၢ်ဆီၣ်ထွဲမၤစၢၤဒီး မ့ၢ်ကဲဘျုးလၢ အပှၤကလုာ်အဂီၢ်န့ၣ် ပကဆီၣ်ထွဲမၤစၢၤလီၤ. နာ်က့န့ၣ် မ့ၢ်တကဲဘျုးလၢပပှၤကလုာ်အဂီၢ်ဘၣ်ဒီး သုမ့ၢ်အဲၣ်ဒိးဆီၣ်ထွဲဒ်လၢပပှၤကလုာ်ကသံအါထီၣ်အါထီၣ်လၢ KTLA ကထုးပပှၤတဂၤဝံၤတဂၤ တဂၤဝံၤတဂၤန့ၣ် ဆီၣ်ထွဲခီ အဝဲန့ၣ်ခီဒ်တၢ်တြီတအိၣ်ဘၣ်. ဘၣ်မနုၤအဃိလဲၣ် ခဲခဲအံၤန့ၣ် တၢ်သံတၢ်ပှၢ်န့ၣ် အါထီၣ်ဒီး ကတိၤတနၣ်ရံၣ်ယါသုးက့လွံၢ်န့ၣ် အါထဲဒၣ်ပပှၤကလုာ်ပပှၤကညီသံလီၤ. လၢဒုၣ်ဒါပယီၤသုးကသံန့ၣ် စှၤလီၤ ခဲခဲအံၤန့ၣ်နီၤ. အဃိတၢ်န့ၣ် ဆိကမိၣ်အီၤမ့ၢ်ထံမ့ၢ်ဆးလၢကတိၤတနၣ်ရံၣ်ညါအံၤန့ၣ် အဃိန့ၣ် ခိၣ်နၢ်လၢအတဲလီၤတၢ်လၢ KTLA နီၤ လၢခိၣ်နၢ်ဖးဒိၣ်တဂၤလၢတဲလီၤတၢ်န့ၣ် လၢတဲဝဲလၢသုးက့လွံၢ်သုးရ့ၣ် 10 ကလဲၤမၤစ့မၤပျီဝဲဒၣ် KTLA န့ၣ် နါစိၤ ပှၤတလဲၤထီၣ်မၤစ့မၤပျီနီတဘျီဘျီဘၣ်, ပှၤတလဲၤထီၣ်ခးနီတဘျီဘျီဘၣ်. အိၣ်ဒၣ်ပှၤဟဲလီၤခးသ့လီၤနီၤ. အိၣ်ဒၣ်ဟဲလီၤလၢ ဟီၣ်ကဝီၤန့ၣ် ဟဲမၤတုၤထီၣ်တုၤလီၤတၢ်လၢဟီၣ်ကဝီၤန့ၣ်ဒီးခးတၢ်ခးကဲထီၣ်န့ၣ်နီၤ. အခဲခဲန့ၣ် တၢ်သံတၢ်ပှၢ်အိၣ်ထီၣ်န့ၣ်နီၤ တၢ်သးခုလီၤဘၣ်သုဖးဒိၣ်ညါ, သုန့ၢ်ဘၣ်တၢ်ခွဲးတၢ်ယာ်, သုန့ၢ်ဘၣ် grant, သုန့ၢ်ဘၣ်ဆၣ်, သုန့ၢ်ဘၣ်တၢ်လၤကပီၤ, သုခိၣ်ကျၢၢ်ကလဲၤဟ့ၣ်အါဒီးသုဒ်ဆၣ်ဆံဆဲၣ်ပီးဒ်လၢသုလိၤန့ၣ်နီၤ. ပှၤကနၣ်မၢဒီးကနၣ်မၢ, ကနၣ်မ့ၢ်တမၢဘၣ်ဒီး ဘျီဝံၤယၤ, ယတဲတၢ်မ့ၢ်တၢ်တီလီၤ. အဃိတၢ်န့ၣ် တၢ်ဂဲၤဆၢထၢၣ်မၤလၢပပှၤကလုာ်အဂီၢ်ဒီး တလဲၤခးလၢပယီၤဒီး ခိးခးတၢ်ပှၤကလုာ်. အခဲခဲန့ၣ် ပသ့ၣ်ညါဘၣ်လၢ သုပျၢ်ခိၣ်န့ၣ်လိၤဝဲဒၣ်လၢသုပှၤကလုာ်လိၤလိၤလၢသုကခးဝဲဒၣ်သုပှၤကလုာ်လီၤ. အဃိတၢ်န့ၣ် အဝဲတၢ်သးခုလီၤဘၣ်အံၤနီၤ, သုသးခုပပၢလီၤသ့နီၤ, သုမၤသံဘၣ်သုပှၤကလုာ်လၢသုးက့လွံၢ်ဟီၣ်ကဝီၤန့ၣ် သုမၤသံဘၣ် ပှၤလၢသုကွၢ်တလိၤမဲာ် သုတဲလၢ NC သုခးသံခါန့ၣ် သုထံၣ်ကဒီးဒုၣ်ဒါဂ့ၤဂၤကီး သုထံၣ်ကဒီးလၢအဝဲသ့ၣ်လဲၤခးသုဧါ. ပှၤလဲၤလီၤလၢမူဒါပူၤ ပှၤလဲၤလီၤလၢတၢ်ဖံးတၢ်မၤ ပှၤလဲၤလီၤလၢတၢ်အိၣ်ဖှိၣ်ပူၤလၢနပှၤမၤလိလီၤဖဲသုးရ့ၣ် 12 ကဘၣ်လဲၤတၢ်အိၣ်ဖှိၣ်န့ၣ်နီၤ. အဃိတၢ်န့ၣ် ယအဲၣ်ဒိးတဲဒ်အံၤန့ၣ်နီၤ, ပှၤလဲၤလီၤမီထိၣ် ပှၤမ့ၢ်အဲၣ်ဒိးခးဖျိးသုန့ၣ်န့ၣ် သုအိၣ်စှၤဒံစှၤဂၤ သုအိၣ်ဒီးသုပှၤဝဲန့ၣ်နီၤ. ပှၤမ့ၢ်ခးဖျိးသု ပှၤဒ်သိးသုတဲလၢပှၤမ့ၢ်လူၤခးသုန့ၣ်နီၤ, ပှၤမ့ၢ်ခးသုန့ၣ် သုဖျိးဖးယံာ်လံနီၤ. အပှၤတအဲၣ်ဒိးမၤဘၣ် ပှၤကညီဖိကဒဲဒဲ ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် လၢကတိၤနၣ်ရံၣ် သုထုးပဝဲဒၣ်နီၤ သုမၤဝဲဒၣ်တၢ်မၤဖးဒိၣ်တခါအံၤလၢဒုၣ်ဒါအဂီၢ်ဒီး ဒုၣ်ဒါသးခုဒုး ဘၣ်နီတမံၤဘၣ်နီၤ. မၤခီ ဒ်သိးဒီးသုဒုးအိၣ်ထီၣ်န့ၣ် သုအဲၣ်ဒိးဝဲဒၣ်ကညီဖိကဒဲဒဲတၢ်ဒုးတၢ်ယၤန့ၣ်နီၤ, မုၢ်နံၤခံကတၢၢ်န့ၣ်နီၤ သုကဒိးန့ၢ်ဘၣ်က့ၤလီၤနီၤ. ပှၤလၢအသံလၢ သု ဟ့ၣ်ထီၣ်တၢ်သံလၢတမ့ၢ်တၢ်နီတမံၤဘၣ် သုထံန့ၣ်မး သးခုသကိး, သးခုသကိးဟီလၢပပှၤကလုာ်သံလၢ တၢ်မၤသံမၤဝီလိာ်သးကဒဲဒဲဒီးသးခုသကိး ဒဲစုသကိးနီၤ, ဒ်ဒါကနံၤဖးလဲၢ် ဒ်ဒါကဒဲစုဒဲခီၣ် ဒ်ဒါကသူၣ်ဖှံသးညီလၢပထံလီၢ်ကီၢ်ပူၤန့ၣ် ကမၤအၢမၤသီဒီးဝဲပပှၤကလုာ်, ခဲခဲအံၤန့ၣ် ပပှၤကလုာ်န့ၣ် ဆိကမိၣ်ကွၢ် လၢ KTLA အိၣ်ဒီးဝဲပပှၤကလုာ်သံပှၤဂၤအံၤလဲၣ်, သံအါဒီးပှၤဂၤအံၤလဲၣ်, သံစှၤလၢပှၤဂၤအံၤလဲၣ်, အန့ၣ်ဆိကမိၣ်ကွၢ်, ခဲခဲအံၤန့ၣ် တၢ်ဘံဘူကၠီၤဃၢ်န့ၣ် လၢ KTLA အဃိန့ၣ် နသုမ့ၢ်တနာ်န့ၣ် ခိးကွၢ်, ကမျၢၢ်န့ၣ် ကဘၣ်ကီဘၣ်ခဲဒ်သိးလၢညါခါန့ၣ်နီၤ, လၢညါခါန့ၣ်နီၤ, အဝဲလၢညါခါန့ၣ် တၢ်ဘံဘူကၠီၤဃၢ်အိၣ်ထီၣ်လၢဒၣ်တၢ်သံတၢ်ပှၢ်တၢ်မၤသံမၤဝီတၢ်ဖီၣ်ဆူၣ်ဖီၣ်ကၠီလိာ်သးအိၣ်ထီၣ်န့ၣ် အဝဲန့ၣ် KTLA အခိၣ်အနၢ်တဂၤဝဲန့ၣ် အတၢ်ဖံးတၢ်မၤန့ၣ် ခဲခဲအံၤန့ၣ် ကမၤကဒါက့ၤဝဲလီၤ. တယံာ်ဘၣ်န့ၣ် ခိးကွၢ်ဟီ ကက့ၤလၢဝ့ၢ်တကးဒံးဘၣ်န့ၣ် အတဲလီၤဘၣ်စ့ဝဲဝံၤမး မ့ၢ်က့ၤမၤသကိးဒီးပယီၤန့ၣ် မ့ၢ်က့ၤမၤသကိးဒီးသုးက့လွံၢ်ခိၣ်နၢ်န့ၣ် မ့ၢ်က့ၤမၤသကိးဒီး မင်းအောင်လှိုင် န့ၣ် ဂ့ၤန့ၢ်ဒံး က့ၤမၤသကိး အဃိန့ၣ် က့ၤလၢဝ့ၢ် တချုးလၢက့ၤလၢဝ့ၢ်ဒီး အဝဲက့ၤလၢဝ့ၢ်လၢပယီၤချၢ တဘျုးဘျီ က့ၤဟ့ၣ်ဒီးတၢ်စုကဝဲၤတဘျုးဘျီလံ. ဝံၤဒီးလၢညါခါန့ၣ် တဲဝဲလၢခိၣ်နၢ်သုးက့လွံၢ်အတၢ် အတၢ်မၢ အတၢ်ဖီၣ်ဆူၣ်ဖီၣ်ကၠီအဃိတၢ်န့ၣ် အဝဲဘၣ်က့ၤလီၤလၢပယီၤကျါ ဘၣ်က့ၤလၢဝ့ၢ်ဧါ. မ့ၢ်က့ၤယဲန့ၣ်လၢအဝဲဖီၣ်ဆူၣ်ဖီၣ်ကၠီဝဲဒၣ်နီၤ ပှၤကညီမုၣ်န့ၣ် အဝဲန့ၣ်ခိၣ်နၢ်သုးက့လွံၢ်မၢလီၤဖီၣ်ဆူၣ်ဖီၣ်ကၠီ မၤဆူၣ်မၤဆါဝဲဒၣ် ကညီမုၣ်ဧါ. ထဲအပှၤကလုာ်အပှၤကညီမုၣ်မးဖီၣ်ဆူၣ်ဖီၣ်ကၠီဝဲဒၣ်အဃိန့ၣ် ပှၤလၢဆီၣ်ထွဲဒၣ် မၤစၢၤတၢ်ဖိသ့ၣ်တဖၣ်န့ၣ် ဆိကမိၣ်ကွၢ်ကဝဲထံထံ မ့မ့ၢ်ပှၤတဂၤလၢ အဲၣ်အပှၤကလုာ်န့ၣ် လ့ၤတက့ၤအပှၤကလုာ်မုၣ်န့ၣ် ဖီၣ်ဆူၣ်ဝဲအသးတတုၤလီၤဘၣ်. အန့ၣ်ဆိကမိၣ်အမ့ၢ်ထံမ့ၢ်ဆး မ့မ့ၢ်ပှၤတဂၤလၢတအဲၣ်အပှၤကလုာ်န့ၣ် လ့ၤတက့ၤ တဆဲးခးက့ၤအပှၤကလုာ် တခိးခးက့ၤအပှၤကလုာ်နီတကဲးဘၣ်. အဃိန့ၣ် ဆိကမိၣ်ကွၢ်အီၤ ခဲခဲအံၤန့ၣ် ကတိၤတၢ်နၣ်ရံၣ်ညါဝဲအံၤန့ၣ်နီၤ လၢသုခိးခးမညီၤ သုခိးခးက့ၤသုပှၤကလုာ် သုမၤဒုးမၤဝီ သုမၤအၢမၤသီက့ၤထံဖိကီၢ်ဖိန့ၣ်နီၤ သုကဒိးန့ၢ်ဘၣ်စ့ၢ်ကီးလီၤနီၤ. ပယီၤသုးကဟ့ၣ်ကဒါက့ၤသုအဘီအလဲလီၤနီၤ. ဘၣ်မနုၤအဃိလဲၣ် ပယီၤသုးခိးကွၢ်လၢနီၤ ဆီခံဘ့ၣ်တဲာ်လိာ်သးတုၤလၢလီၤဘှါလံတဖုလံန့ၣ်နီၤ ပယီၤသုးကဝဲကလီၤဝဲန့ၣ် လၢပယီၤသုးအလီၢ်သုတလဲၤမၤဘၣ်, လၢပယီၤသုးတၢ်လီၢ်သုတလဲၤဆဲးလီၤဘၣ်, သုလဲၤဆဲးလီၤလၢကညီဖိအိၣ်အလီၢ်, သုခိးခးလၢကညီဖိ န့ၢ်လၢတၢ်ဘံၣ်တၢ်ဘၢလၢကမျၢၢ်အဂီၢ်. အဃိတၢ်န့ၣ် သုတၢ်ဖံးတၢ်မၤတခါဝဲ ထွံၣ်အတၢ်ဖံးတၢ်မၤ, တမ့ၢ်ကညီအတၢ်ဖံးတၢ်မၤဘၣ်. ဝံၤဒီး မ့မ့ၢ်ခိၣ်နၢ်လၢတဲလၢအသးလၢဂဲၤဆၢထၢၣ်လၢအပှၤကလုာ်အဂီၢ်န့ၣ် တလိၣ်ဟးရိဟးထၢဝဲဒၣ်နီၤ သးလၢတုၤလီၤလၢညၣ်ချံသ့ၣ် တဘၣ်ဟးရိဟးထၢသးတုၤလီၤလၢထံချၢကီၢ်ချၢဘၣ်နီၤ. တၢ်လၢသးန့ၣ်နီၤ ပှၤအသးမ့ၢ်အိၣ်လၢကဲသးန့ၣ် ပှၤက့ၤကဲထီၣ်ဝဲလီၤ. တလိၣ်နဘၣ်ဟးထၢ တလိၣ်နဘၣ်ဟးကိးဆူၣ်ဘၣ်နီၤ. အဝဲအံၤန့ၣ်မ့ၢ် ကမျၢၢ်ဖိသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်န့ၣ် ဘၣ်တၢ်ကိးဆူၣ်အဝဲသ့ၣ်လၢသးန့ၣ်မ့ၢ် KTLA ဟူးကိးတကးဒံးဘၣ် လဲၤကိးသုးလၢဒ့ၣ်ချံညၣ်ချံအတၢ်လီၢ်ကိးပူၤဒဲးန့ၣ် ဟးရိစိဝဲတကုလီၤ. တၢ်လၢခိၣ်နၢ်တဂၤလၢမ့ၢ်ကဲထီၣ်ခိၣ်နၢ်တဂၤလၢအဂ့ၤန့ၣ်နီၤ ကဘၣ်မၤဃူမၤဖိးက့ၤအပျဲၢ်ဖိပျဲၢ်လံၤ ကဘၣ်မၤဃူမၤဖိးက့ၤထံဖိကီၢ်ဖိ ကဘၣ်မၤလဲၤထီၣ်လဲၤထီက့ၤကမျၢၢ်ဒီး ထံလီၢ်ကီၢ်ပူၤလီၤ. တမ့ၢ်ကဘၣ်မၤလီၤစှၤကမျၢၢ်ဒီးထံဖိကီၢ်ဖိ တမ့ၢ်ကဘၣ်မၤထၢအပှၤကလုာ်ကစှၤလီၤဟီဘၣ်. ကဘၣ်မၤအါတက့ၢ်အပှၤကလုာ်လီၤ. ကဲလၢပိာ်ခွါ နစံးလီၤနသးလၢနမၤလၢနပှၤကလုာ်အဂီၢ်န့ၣ် စံးလီၤနသးလၢနဂဲၤဆၢထၢၣ်လၢနပှၤကလုာ်အဂီၢ်န့ၣ် နထးခိၣ်စံးဒ်န့ၣ် နနီၢ်ကစၢ်ကဘၣ်မၤထွဲဒ်န့ၣ် တမ့ၢ်နထးခိၣ်စံးဒ်န့ၣ် နနီၢ်ကစၢ်မၤဆးကျးဒါ နလဲၤမၤဆးကျးဒါဘၣ်. သုတၢ်မၤဝဲ KTLA သုးက့လွံၢ်အတၢ်မၤဝဲ အကမၣ်အါတလၢလံ, ပပှၤကလုာ်သံကအါတလၢလံ. နကနၣ်စၢ်ကွၢ်, ခးကမျၢၢ်ဝံၤတဲကဒါက့ၤဝဲလၢ KNLA ခး, အဝဲသ့ၣ်အခးဒီးဝံၤစံၣ်ပြိပာ်, ပှၤဘၣ်ကျဲၤက့ၤတဆါဟံၣ်မီထိၣ်သ့ၣ်အမတၤလီၤ. KNLA အပှၤ သုးရ့ၣ် 10 သ့ၣ်အပှၤလီၤ. အဃိန့ၣ် ဆိကမိၣ်ကွၢ်ကကွၢ်မ့ၢ်ထံ, လၢသုတၢ်ဂဲၤဆၢထၢၣ် သုတၢ်ဂဲၤဆၢထၢၣ်ဆီၣ်ထွဲသုပှၤကလုာ်အံၤ ပှၤသံက့ၤန့ၣ်မတၤလီၤ ပပှၤကလုာ်လီၤ. ဒုၣ်ဒါသံဧါ ဒုၣ်ဒါတသံဘၣ်, ပပှၤကလုာ်သံ ပပှၤကလုာ်စှၤလီၤ. လီၤတဲာ်လၢ KTLA အခိၣ်အနၢ်တဲဝဲဒၣ်လၢကဘၣ်မၤစ့မၤပျီဝံၤ, သုးက့လွံၢ်ခိၣ်နၢ်လၢအမၤတံၤမၤသကိးဒုၣ်ဒါ ပှၤတမၤတံၤမၤသကိးဒီးဒုၣ်ဒါနီတဂၤဂၤဘၣ် ပှၤမၤဒၣ်ဝံၤ, လၢသုတၢ်ထံကမၣ်အဖီခိၣ်ဒီးသုတၢ်ဟ့ၣ်လၢပှၤမၤတံၤမၤသကိးဒီးဒုၣ်ဒါန့ၣ်, ဒုၣ်ဒါတသံပိာ်ထွဲလၢသုပှၤကလုာ်အကျါလၢသံကတိၤဒီးနၣ်ရံၣ်ခဲအံၤဘၣ်. ဒုၣ်ဒါသံဃုာ်ဒီးသုပှၤကလုာ်ဂၤဂၤ, တသံဘၣ်အိၣ်ပှဲၤဧါလဲၣ်. သုအိၣ်ယူၤဒီးဖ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 း သုအိၣ်ယူၤလၢ social media ပှၤဒ်သိးဒီးထွံၣ်တရံးဆၣ်အိၣ်ယူၤဒီးမီၢ်ဒၣ်န့ၣ်, သးသးခုလီၤဘၣ်သုဖးဆါညါနီၤ. ပှၤလၢအဂဲၤဆၢထၢၣ်အိၣ်ဃူ KTLA လၢသုးက့လွံၢ်ဟီၣ်ကဝီၤန့ၣ်အိၣ်ဒီး သုးက့လွံၢ်အဖိအမါ လၢဒၣ်အဖိအဝၤကဲဝဲဒၣ် KTLA န့ၣ်လီၤ. ကမျၢၢ်လၢအဂဲၤအအိၣ်လၢကမျၢၢ်အပူၤ, ကမျၢၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီလၢအမ့ၢ်ဝဲဒၣ်ကမျၢၢ်စဲးစဲးန့ၣ်နီၤ. အတထံၣ်ထွဲဝဲဒၣ်နီၤ KTLA အတၢ်ဖံးတၢ်မၤနီတစဲးဘၣ်. ဘၣ်မနုၤလဲၣ် KTLA အတၢ်ဖံးတၢ်မၤ မၤက့ၤဒီးသုလီၤတၢ်လၢထံလီၢ်ကီၢ်ပူၤ, ကမျၢၢ်ကိးဝဲလၢကရၢထီၣ်ဆံး, ကရၢထီၣ်ဆံးန့ၣ် ယကိးမးတဘၣ်ဘၣ်, ကမျၢၢ်ကိးပၠးယၤလၢကရၢထီၣ်ဆံးအဃိန့ၣ် ယကိးဒီးက့ၤဘၣ်လီၤနီၤ. အါန့ၣ် လၢညါခါယကိးဒီးလၢ KTLA, KTLA လီၤ. ခီဖျိလၢကမျၢၢ်ကိးလၢကရၢထီၣ်ဆံးအဃိန့ၣ် တၢ်ကတိၤအခါန့ၣ် ယန့ၢ်ဝဲလၢကမျၢၢ်အအိၣ်လီၤနီၤ. ကမျၢၢ်ပျံၤဝဲဒၣ်လၢ တမျၢ်ခိၣ်တဂၤန့ၣ် ကဒုးကဲထီၣ်တၢ်ဂ့ၢ်ကီဒ်သိးဒီးအပူၤကွံာ်န့ၣ် အဝဲသ့ၣ်ပျံၤဘၣ်ဖုးဘၣ်န့ၣ် အဝဲသ့ၣ်တီၣ်ဒီးတၢ်ဂ့ၢ်မးတဘူၣ်ဘၣ်. သနာ်က့န့ၣ် အဝဲသ့ၣ်တီၣ်ဒီးဝဲလၢဝ့ၢ်လီၢ်ခိၣ်သ့ၣ်, တီၣ်ဒီးဝဲလၢ အခိၣ်အနၢ်ဒီးဝဲလၢသုးက့လွံၢ်ပှၤဘၣ်မူဘၣ်ဒါအိၣ်, ဒီးယဲဒၣ်န့ၣ် ယဒိးန့ၢ်ဘၣ်က့ၤလၢတၢ်ဘျုးစၢၤန့ၣ်တဆီလီၤ. ဒီးပဃုသ့ၣ်ညါတဆီလီၤ. မ့ၢ်ကမျၢၢ်လၢအတဲတနီၤန့ၣ် သုမၤတၢ် KTLA တဒူၣ်အံၤ တဲဝဲဒၣ် သုတဲမၤခီဂဲၤဆၢထၢၣ်ခးဒၣ်, သုတဲမၤဂဲၤဆၢထၢၣ်မၤလၢအပှၤကလုာ်ဒီး ကမျၢၢ်လၢထံချၢကီၢ်ချၢအဲၣ်ဘၣ်အဝဲသ့ၣ်ဆီၣ်ထွဲအဝဲသ့ၣ်ဝဲဘၢဘၢဒီး အဝဲသ့ၣ်ဟဲမၤပ့ၤပိာ်ဒီးတၢ်လၢပသိးပကျါဒီးဟဲမၤပျံၤမၤဖုးပှၤတဲဝဲဒၣ်, ထုးအတၢ်ခိတၢ်သွဲ မၤပျံၤမၤဖုးပှၤ ထိဆီပှၤဘၢဘၢညါတဲဝဲဒၣ်, ပကဒိးသန့ၤပသးဒီးတဲဝဲဒၣ်, သုးက့ဖဲလဲၣ်တဖုလဲၣ်တဲဝဲဒၣ်, ပကွၢ်လၢတဲဝဲသုးက့လၢအံၤအီၤဒီးတဲဝဲပှၤတဲလၢ ပှၤတဲလၢ KTLA အီၤ KTLA မၤပျံၤမၤဖုးဒၣ်, အဃိန့ၣ် သုတၢ်ဖံးတၢ်မၤဝဲအံၤန့ၣ်နီၤ မၤတဘၣ်ဘၣ်. အပိာ်ထလၢလံ, ဝံၤဒီး KTLA ခိၣ်နၢ်လၢ နမ့ၢ်သ့ၣ်ညါလီၤနသးလၢ နမၤတၢ်လၢနပှၤကလုာ်အဂီၢ်န့ၣ် နကဘၣ်စ့ဘၣ်ဘှါက့ၤတၢ်ဂ့ၢ်ဝဲအံၤ, နကဘၣ်မ့ၢ်ခိၣ်နၢ်တဂၤလၢအကတိၤတၢ်လၢတၢ်မ့ၢ်တၢ်တီ, ဒီးတဲတၢ်ဘျုးဘျုး မၤတၢ်ဘျုးဘျုးလၢပှၤကလုာ်အဂီၢ်, သုတမ့ၢ်ထးခိၣ်ကတိၤဒ်န့ၣ်ဒီးမၤအီၤတမျိုးတဂ့ၤ. အဝဲန့ၣ်န့ၣ် မ့ၢ်ယတၢ်ဒုးသ့ၣ်ညါလီၤ. တၢ်ဂ့ၢ်တၢ်ကျိၤန့ၣ် ပှၤကညီန့ၣ် အဂ့ၢ်အကျိၤအအၢအသီန့ၣ်အိၣ်လီၤ ပှၤတတဲဘၣ်. တဲလၢပှၤမၤအီၤမုၢ်ကျိၤဝဲၤပှၢ်, ပှၤမၤအီၤက့ၤမုၢ်ကျိၤဝဲၤပှၢ်လၢတၢ် KTLA အခိၣ်အနူာ်ကတၢၢ်ဒီးဝဲန့ၣ်, ပှၤမၤအီၤ ပှၤဖီၣ်လီၤက့ၤသးစုဒီးပယီၤ ပှၤမၤအီၤကဒါက့ၤစံးဘှီယ့မုၢ်ကျိၤဝဲၤပှၢ်န့ၣ် မ့ၢ်ကဒါ KTLA အခိၣ်အနၢ်လီၤ. ခဲခဲအံၤန့ၣ် လိၤလိၤလၢအဝဲဒၣ်မၤဒီးဝဲဒၣ်လၢပယီၤတၢ်ဖံးတၢ်မၤန့ၣ် တမ့ၢ်ဝဲဒၣ်နီၤ, ပှၤမၤဝဲဒၣ်လၢ အပှၤကလုာ်အတၢ်မၤဘၣ်ခဲခဲအံၤန့ၣ်နီၤ, အဝဲသ့ၣ်မၤဝဲဒၣ်လၢဒုၣ်ဒါအတၢ်မၤ လၢလၢပှဲၤပှဲၤန့ၣ် ပှၤသ့ၣ်ညါဘၣ်လီၤ. လၢညါခါန့ၣ် ယတဲလီၤတဘျီဘၣ်ဃးဒီးနီၤ တၢ်လဲၤထံၣ်လိာ်သးကိးသးဒီးပယီၤသုးန့ၣ် လၢအဝဲဒၣ် ယဲ ဖဲန့ၣ်အခါန့ၣ် ယဆိကမိၣ်လၢအဝဲ ပှၤဆါလီၤအီၣ်အမံၤ ဘၣ်ဆၣ်သနာ်က့တမ့ၢ်ပှၤဆါလီၤအီၣ်အမံၤဘၣ်, အဝဲမၢလီၤဝဲဒၣ်အဃိတၢ်န့ၣ် နာ်က့ယကိးက့ၤအမံၤတဘၣ် ယကက့ၤကွၢ်ကဒါက့ၤ. ဖဲန့ၣ်အခါန့ၣ် ပထံၣ်ကမၣ်ဝဲဒၣ်လၢပှၤတဂၤဝဲန့ၣ် လဲၤထံၣ်လိာ်သးဒီး ဒုၣ်ဒါပယီၤဒီးလဲၤဃ့ဝဲဒၣ်ဟီၣ်ခိၣ်ဟီၣ်ကဝီၤဒီးအသုးမုၢ်သံၣ်ဘိနီၣ်ဂံၢ်နီၣ်ဒွးန့ၣ် အဖဲန့ၣ်အခါန့ၣ် ယကတိၤတရီတပါအီၤန့ၣ် တၢ်ယဲ ယဆိကမိၣ်လၢအဝဲတဲဟးဂီၤဒီး KTLA အခိၣ်အနၢ်ဒီး ယတဟ့ၣ်အဝဲတဲဘၣ်, ဘၣ်ဆၣ်သနာ်က့လၢတၢ်မ့ၢ်တၢ်တီခဲခဲန့ၣ် တဘျီတဘျီန့ၣ်အိၣ်ဖျါဒီးတစဲးတစဲးနာ်က့ ပှၤအါဂၤသ့ၣ်ညါထွဲဒီးက့ၤတစဲးတစဲး, အဃိန့ၣ် ပှၤလၢကနၣ်မ့ၢ်တမုာ်ဘၣ်ဒီး မ့ၢ်အဲၣ်ဒိးဘျီန့ၣ်ဘျီ, မ့ၢ်အဲၣ်ဒိးဆိၣ်န့ၣ်ဆိၣ်ဟီ ဘၣ်မနုၤအဃိလဲၣ်, တၢ်မ့ၢ်တၢ်တီန့ၣ် ပသ့ၣ်ညါလၢပှၤတူၢ်လိာ်အီၤတသ့ဘၣ်, ပှၤတူၢ်လိာ်သ့ဒီးလၢတၢ်ကတိၤကဘျံးကဘျၣ်, ပှၤတူၢ်လိာ်သ့ဒီးလၢတၢ်ကတိၤမၤလီၤအဲၣ်သး, တဲဂ့ၤ တဲဝါ, မ့မ့ၢ်တၢ်ကတိၤတၢ်မ့ၢ်တၢ်တီန့ၣ် နတဲနလ့တက့ၤ ပှၤတူၢ်လိာ်အီၤတသ့ဘၣ်နီၤ, အဃိတၢ်န့ၣ် ခဲခဲအံၤန့ၣ်နီၤ ပဝဲကိးဂၤဒဲးပပာ်သူၣ်ပာ်သး, ယဲဒုး ဘၣ်ဃးလၢတၢ်ဆီၣ်ထွဲမၤစၢၤဒုး တဆီၣ်ထွဲမၤစၢၤနီတဖုဖုလၢၤဘၣ်. ဘၣ်မနုၤအဃိလဲၣ်, နဆီၣ်ထွဲမၤစၢၤနာ်က့နီၤမး ခးသံလီၤက့ၤသးလီၤ, ခးသံက့ၤအပှၤကလုာ်, ပှၤမၤတၢ်လၢအကျိၤအကျဲ အဝဲသ့ၣ်အန့ၣ်မး ဆီတဖီၣ်န့ၢ်ပှၤခံ, ဃုဟ့ၣ်ထီၣ်ပှၤတၢ်အၢတၢ်သီ, ဃုတဲအၢတဲသီမညီၤလၢမညီၤမၤဃၢၤဒီးဒုၣ်ဒါပယီၤ, တနံၤဒီးတနံၤယတထံၣ်ဘၣ် ဒ်သိးအဝဲသ့ၣ်တဲန့ၣ် ပှၤလဲၤမၤသကိးဒီးဒုၣ်ဒါနီတဂၤဂၤဘၣ်. ဘၣ်ဆၣ်သနာ်က့ ပှၤလၢအမၤကဒါဒီးဒုၣ်ဒါန့ၣ်အိၣ်ဒၣ်အဝဲသ့ၣ်လီၤ. ဘၣ်မနုၤအဃိလဲၣ်, ယအဲၣ်ဒိးဒုးသ့ၣ်ညါကတိၤတၢ်နၣ်ရံၣ်ခဲအံၤန့ၣ် KTLA သုးက့လွံၢ်ဟီၣ်ကဝီၤန့ၣ် အကျိခိၣ်န့ၣ်လိၤဝဲဒၣ်လၢအပှၤကလုာ်လီၤ. လိၤဝဲဒၣ်လၢအပှၤကလုာ်စဲးစဲးလီၤ. အဃိန့ၣ် ကြၢးပသ့ၣ်ညါ, ကြၢးပသ့ၣ်ညါ KTLA အိးထီၣ်ဝဲဒၣ်လၢသုးက့လွံၢ်ဟီၣ်ကဝီၤဝဲအံၤန့ၣ် တၢ်မုာ်တၢ်ခုၣ်အိၣ်ထီၣ်ဆံးအါအံၤလဲၣ်, ဒီးကမျၢၢ်ဒီးထံဖိကီၢ်ဖိအိၣ်ဘၣ်မုာ်မုာ်ခုၣ်ခုၣ်ဆံးအါအံၤလဲၣ်, ဒီးတၢ်သံတၢ်ပှၢ်, ဒီးတၢ်ဘၣ်ဒိဘၣ်ထံးလၢကမျၢၢ်န့ၣ် တၢ်ဟးမုၢ်ဟးဂီၤအိၣ်ဆံးအါလဲၣ်န့ၣ် ပကက့ၤထိၣ်သးကဒါက့ၤအီၤနီၤ. အဃိန့ၣ် ပကက့ၤထိၣ်သးကဒါက့ၤအီၤ ဒီးပဲာ်ထံနီၤဖးက့ၤအီၤနီၤ. အပူၤကွံာ်ဒီးခဲခဲအံၤန့ၣ်နီၤ ဆိကမိၣ်ဒၣ်က့ၤ. အဃိန့ၣ် လၢကတိၤနၣ်ရံၣ်ညါဝဲအံၤန့ၣ်နီၤ သုးခိၣ်ဖိဆံးဒၣ်အပှၤ လၢအတၢ်ဟ့ၣ်လီၤသးသမူလၢ အဝဲ KTLA ခးသံဝဲသ့ၣ်န့ၣ်နီၤ ပနၢ်သပှၢ်ကတၢၢ်လၢ KTLA အသးကမုာ်အသးကခု လၢအတၢ်မၤနၢၤတုၤလၢတၢ်မၤနၢၤဖီတၢၣ် ဒီးထံလီၢ်ကီၢ်ပူၤသုးက့လွံၢ်ဟီၣ်ကဝီၤမုာ်ခုၣ်ဒီးကဒါက့ၤလံ, ဒီးနံၣ်ဘၣ်ကဒါက့ၤဟီၣ်ကဝီၤလံ, ဒီးကမျၢၢ်ထံဖိကီၢ်ဖိခဲလၢာ်က့ၤလီၤအိၣ်သ့လံ, သုက့ၤလီၤအိၣ်သ့လံ, KTLA ခးသံဝဲဒၣ်နီၤ အပှၤကလုာ်လၢဒၣ်နီၤ ကဲဝဲဒၣ်လၢတဲဝဲဒၣ်လၢဒုၣ်ဒါပယီၤသုးအတၢ်မဲာ်ချံ ဒုၣ်ဒါပယီၤသုးအမၤတံၤမၤသကိးန့ၣ် ထံကီၢ်နံၣ်က့ၤလံ, KTLA မၤနၢၤတၢ်လံခဲခဲန့ၣ် မၤနၢၤဒၣ်လံအဃိဒၣ်န့ၣ် သုက့ၤအိၣ်က့ၤသ့လံ သုဘၣ်ပျံၤပယီၤသးလၢၤဘၣ်, သုဘၣ်ပျံၤတၢ်နီတမံၤဘၣ် သုက့ၤလီၤအိၣ်, က့ၤမံနီၤတကျဲၤခီၣ်ဖီအမ့ၤဖီအထံ ဘၣ်ပျံၤတၢ်လၢၤဘၣ်, KTLA မၤနၢၤဒၣ် KTLA ဒီသဒၢန့ၢ်သု လၢလၢပှဲၤပှဲၤလီၤ. အဃိတၢ်န့ၣ် KTLA န့ၢ်န့ၢ်သုတၢ်ဘံၣ်တၢ်ဘၢလီၤ, ပှၤလဲၤဆဲးလီၤမ့ၤပိၢ်ဝဲန့ၣ် KTLA လဲၤဆဲးလိာ်ကွဲလီၤဝဲလီၤ. အဃိန့ၣ် တၢ်ခဲလၢာ်န့ၣ်လၢ KTLA အအိၣ်သုးက့လွံၢ်ဟီၣ်ကဝီၤန့ၣ် အဝဲသ့ၣ်ပာ်ဝဲလၢတၢ်လိာ်ကွဲလီၤ. မ့မ့ၢ်သုန့ၣ် KTLA မ်သုဒ်သိးထွံၣ်သးန့ၣ် ပာ်ကဲသုအထွံၣ်သးလီၤ ခဲခဲအံၤန့ၣ် အဃိန့ၣ် က့ၤလီၤအိၣ်ဟီ, ဘၣ်နီတမံၤဘၣ်နီၤ. ကမျၢၢ်ဘၣ်ပျံၤတၢ်ဘၣ်, KTLA မ့ၢ်ပှၤဒူပှၤဃိၤ မ့ၢ်ပှၤကရၢထီၣ်ဆံး ပှၤလၢအမၢ ပှၤလၢအ ပှၤဘၣ်ပျံၤအီၤလီၤ. ဝံၤဒီးယအဲၣ်ဒိးတဲ, မ့ၢ်သုးက့လွံၢ်ဟီၣ်ကဝီၤ သုးရ့ၣ် 10 သ့ၣ်ပူၤ သုးရ့ၣ် 12 သ့ၣ်ပူၤ, မ့ၢ်လၢဒုၣ်ဒါဟီသုတပျံၤဘၣ်, သုပျံၤလၢ KTLA သုခးတဘူၣ်အီၤ. မ့ၢ်ပှၤတဲအၢတဲသီသုဘၣ်ဘၢဘၢ ဟ့ၣ်ယတဲသုတစဲး, ဟ့ၣ်ယထီဒါသုတစဲး, ပှၤတဲအၢတဲသီသု ပှၤတဲလၢသုလူၤခး ပှၤတဲလၢသုလဲၤထီၣ်ခး, ဝံသးစူၤလီၤ သုကဲပိာ်ခွါလီၤ. သုအိၣ်ဒီးသုဒံၣ်ချံ, သုဒံၣ်ချံခံတိာ်ညါ, သုပာ်ဖှိၣ်ဒီးကၠၢ်ကွဲၢ်သုသးဒီး သုမၤလၢပှဲၤစၢ်ကွဲၢ် KTLA အတၢ်မိၣ်န့ၢ်သးလီဝဲကဲ, သုပာ်ဖှိၣ်ဝၤဖှိၣ်ဒီးသုသး သုမၤတသ့အီၤ, သုပျံၤမးမနုၤလဲၣ်. ဒုၣ်ဒါသုတပျံၤဘၣ် သုထီၣ်ခးလၢတၢ်ခူသူၣ်သုခးအီၤ, မ့မ့ၢ်လၢ KTLA အီၤဒီးမ့ၢ်ဒီး အဝဲသ့ၣ်တဲသုဘျုးဘျုး တဲသုပျးပျး ခးသုဘျုးဘျုး ခးသုဖျိဖျိဖျါဖျါလီၤဒီး မၤသၢ ခးသၢ, လဲၤထီၣ်ခးက့ၤအဝဲသ့ၣ်သၢ, အဝဲန့ၣ် အခဲခဲဘၣ်မနုၤအဃိလၢယဘၣ်မၢသုထီၣ်ခးက့ၤလဲၣ် သုဘၣ်တဲလၢ အဝဲသ့ၣ်ထံၣ်ဝဲလၢသုပျံၤ အဝဲသ့ၣ် သုပျံၤအဝဲသ့ၣ်, အဝဲသ့ၣ်ထံၣ်ဝဲသ့ၣ်လၢနီၤ သုဘၣ်ဘါဒၣ်အဝဲသ့ၣ်, အဃိန့ၣ် အဝဲသ့ၣ်န့ၣ် ဒိးစိဒိးကမီၤလၢသုးက့လွံၢ်ဟီၣ်ကဝီၤ, သုဂဲၤဆၢထၢၣ်လၢပှၤမဲာ်ညါ သုကဲဒၣ် ကရၢမိၢ်ပှၢ်သုအိၣ်ဆိလၢပှၤမဲာ်ညါ, သုကက့ၤပျံၤကဒါက့ၤလၢ KTLA ဖဲဂဲၤဆၢထၢၣ်ဖဲမုၢ်ငါဒုးအိၣ်ဒီးသးဖဲမုၢ်ငါတငါက့ၤဘၣ်, သုလဲၤထီၣ်ခးက့ၤဝဲတဘူၣ်လၢၤ, သုဟ့ၣ်လၢပှၤတဲဟးဂီၤသု, ပှၤတဲဟးဂီၤသုအီၤဒီးသုတတဲက့ၤတၢ်နီတမံၤ, ပှၤတဲအၢတဲသီသုအီၤဒီးသုတူၢ်ကစုဒု သုအိၣ်ကစုဒု, ဝံသးစူၤ တူၢ်လၢၤတဂ့ၤ, ဟ့ၣ်လၢပပှၤကလုာ်ပပှၤကညီလၢသုးက့လွံၢ်ဟီၣ်ကဝီၤလၢပှၤဂ့ၤပှၤဝါလၢကမျၢၢ်ထံဖိကီၢ်ဖိသ့ၣ်တဖၣ်ကဘၣ်သံလၢတၢ်ကလီကလီပူၤန့ၣ်ဟ့ၣ်လၢၤတဂ့ၤ, ဂဲၤဆၢထၢၣ်ဒၢးဆၢဟီ, ဒ်သိးပှၤတဲလၢသုထီၣ်ဒၢးလံဒီးဒၢးဟီ, အဝဲန့ၣ်န့ၣ်, ဒ်သိးဒီးပှၤတဲသုလၢနီၤ, သုထီၣ်ခးအဝဲသ့ၣ်ဒီးထီၣ်ခးဟီ, ယနာ်သပှၢ်ကတၢၢ်လၢသုမ့ၢ်ထီၣ်ခးအဝဲသ့ၣ် ဒ်သိးဒီးအဝဲသ့ၣ်တဲန့ၣ် အဝဲသ့ၣ်န့ၣ်, တမ့ၢ်ကမၤလၢ ကပူၤဂီၢ်ဘၣ်နီၤ, ယကကွၢ်လီၤဝဲကဟဲက့ၤဃ့ၢ်လီၤအပီၢ်ယဲယါလဲၣ်, ဝံသးတဲဒၣ်ကတီၤန့ၢ်ဘၣ်တၢ်, တၢ်ကဟုကယာ်န့ၣ်ယလဲၣ်, သ့ၣ်ညါဝဲကဒီးဒီး ပပှၤကလုာ်ပပှၤကညီန့ၣ်ဘၣ်တၢ်ဆီၣ်တံၢ်မၤနၢၤအီၤလၢယိၤဖဲန့ၣ်လၢ ထံဖိကီၢ်ဖိဖဲန့ၣ် ထံဖိကီၢ်ဖိလၢအမၤတံၤမၤသကိးဒီးဒုၣ်ဒါပယီၤသုးကဲန့ၣ် ဒုၣ်ဒါပယီၤတၢ်မဲာ်ချံသ့ၣ်တဖၣ်န့ၣ်, ဒီးတကးဒံးဘၣ်န့ၣ် ပဘၣ်တၢ်ဆီၣ်တံၢ်မၤနၢၤကဒါက့ၤဒီးလၢ KTLA ကဒီးဝံၤအံၤန့ၣ်, အဃိန့ၣ် ခိၣ်နၢ်သုးက့လွံၢ်ဟီၣ်ကဝီၤဧၢ, ယအဲၣ်ဒိးတဲသု, ကနၣ်နီၤ, ကနၣ်, ပှၤတဲအၢတဲသီသုလၢသုထီၣ်ခးဝဲသ့ၣ် သုလူၤခးဝဲသ့ၣ်, ဘၣ်ဆၣ်သနာ်က့န့ၣ် ပှၤဟဲလူၤခးသုအီၤန့ၣ် မ့ၢ်ဒၣ် KTLA လီၤ. အဃိန့ၣ် ဒ်သုမ့ၢ်ပိာ်ခွါသူၣ်ဒူအသိးသိးန့ၣ်ဒီး ပာ်ဖျါထီၣ်ကဒါက့ၤ သုတၢ်စုကဝဲၤသ့ၣ်တဖၣ်ဒီး ခးဆၢကဒါက့ၤဟီ, ဘၣ်မနုၤအဃိလၢအဝဲသ့ၣ်အကျိပျီၣ်လၢကတီၤဒီးနၣ်ရံၣ်ခဲအံၤန့ၣ် လိၤတၢ်လၢသုအိၣ်လိၤလိၤလီၤ. တလိၤလၢအဒုၣ်အဒါဘၣ်, မ့ၢ်လိၤလၢအဒုၣ်အဒါန့ၣ် အံသၣ်ဖိန့ၣ် ကဘၣ်လီၤဖးယံာ်လံ, ဒီးညၣ်ပျၢၤခံစ့ၢ်ကီးန့ၣ် ပယီၤသုးဖိကဘၣ်လီၤဖးယံာ်လံ. အဃိန့ၣ် က့ၤဖိယိယိဖိလၢပယီၤသုးအိၣ်ဂၤ ဆံဆဲၣ်ဂၤ ယဲၢ်ဂၤ ဃုဂၤမး ခးဝဲသ့ၣ်တလီၤဘၣ်, လဲၤခးလီၤလၢသု လဲၤခးဖျိးလၢသုန့ၣ် သုဆိကမိၣ်ကွၢ် ပှၤမၤတၢ်လၢပှၤကလုာ်ဂီၢ်မး, မၤတၢ်လၢထံကီၢ်ဒီးပှၤကလုာ်ဂီၢ်, မၤတၢ်လၢဒုၣ်ဒါအဂီၢ်လဲၣ်, ဆိကမိၣ်ကွၢ်အီၤဝဲန့ၣ်နီၤ, ဆိကမိၣ်အီၤ. အဃိန့ၣ် သုကဟ့ၣ်အဃၣ်, သုကဟ့ၣ်အစူ, သုကဟ့ၣ်လၢပှၤကတိၤတရီတပါသု, သုကဟ့ၣ်လၢပှၤတဲဆါသု, သုကဟ့ၣ်လၢပှၤတဲဟးဂီၤသု, သုကဟ့ၣ်လၢပှၤတဲဟးဂီၤကရၢမိၢ်ပှၢ်န့ၣ် သုဆိကမိၣ်လီၤသုသးလၢ သုကဟ့ၣ်အဃၣ်ထီဘိလီၤ. ဂဲၤဆၢထၢၣ်ဒီးထီဒါသကိးဟီ, ဂဲၤဆၢထၢၣ်မၤသကိး, ပှၤတကရၢသုမ့ၢ်တဂဲၤဆၢထၢၣ်ဆီၣ်ဖျိး, သုမ့ၢ်တဂဲၤဆၢထၢၣ်ထီဒါဘၣ်န့ၣ်နီၤ, အသ့ၣ်နၢ်လၤသးလီၤ, အဝဲသ့ၣ်နၢ်လၤသးလီၤ, ယတဲသု, နၢ်လၤသးလီၤ, ဂဲၤဆၢထၢၣ်မၤပျးက့ၤအဝဲသ့ၣ်ဟီ, ဒ်အဝဲသ့ၣ်တဲလၢသုလူၤခးန့ၣ် ဂဲၤဆၢထၢၣ်ခးဟီ. အဝဲသ့ၣ်နၢ်လၤသးဒီးပှၤဆီၣ်ထွဲအဝဲသ့ၣ်လၢထံချၢကီၢ်ချၢတၢ်ဆီၣ်ထွဲမၤစၢၤအါ, အသ့ၣ်နၢ်လၤသးယါန့ၣ်, ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီလၢကပၢၢ်ဒီးအသးလၢပပှၤကလုာ်လၢအသံဘၣ်ဒိဘၣ်ပှၢ်န့ၣ်နီၤ, လၢတၢ်ကကူးယါဘျါအဂီၢ်မ့ၢ်ဂ့ၤ, တၢ်ကဆၢထီၣ်ဆၢလီၤအဂီၢ်မ့ၢ်ဂ့ၤ, တၢ်အီၣ်တၢ်အီ အသ့ၣ်တဆိကမိၣ်လၢတၢ်ကီတၢ်ခဲန့ၣ်ကပၢၢ်ဒီးဘၣ်. ဆိကမိၣ်ဝဲတၢ်ဒၣ်ကဒၢးဖျိးကဒၢးဖျိးဒီးကပၢလီၤတၢ် ကဂဲၤဆၢထၢၣ်ပၢလီၤတၢ်လီၤ. နမ့ၢ်တဂဲၤဆၢထၢၣ်ပၢလီၤတၢ်ဒံးဘၣ်, နဂဲၤဆၢထၢၣ်ဒုးအိၣ်ထီၣ်ဒီးနတၢ်ကရၢကရိ KTLA ဖဲသုးက့လွံၢ်ဟီၣ်ကဝီၤမး, နပှၤကလုာ်နကမျၢၢ်ဘၣ်ပျံၤဘၣ်ဖုးနၤဘၣ်ဘၣ်ယၤ, နပၢလီၤတၢ်မ့ၢ်န့ၣ် နပှၤကလုာ်နကမျၢၢ်သ့ၣ်တဖၣ်န့ၣ် နဒုးကဲအီၤလၢတရံးဆးလၢၤဘၣ်. အဃိန့ၣ် KNLA အပှၤ သုးရ့ၣ် 10 အသုးရ့ၣ် 12 အသုးရ့ၣ် 13 အသုးရ့ၣ်မနုၤမနုၤန့ၣ် ဒ်ပှၤဟ့ၣ်ထံသုလၢသုခးဝဲသ့ၣ် သုထီၣ်ခးဝဲသ့ၣ်န့ၣ် ထီၣ်ခးဟီဘၣ်နီတမံၤဘၣ်, ဒ်လဲၣ်ဒ်လဲၣ်ဂ့ၤ သုတခးဘၣ်ဒၣ်လဲာ်နာ်က့ သုမံၤဟးဂီၤလံ. အဃိန့ၣ် မၤလၢပှဲၤကနၣ်အဝဲသ့ၣ်တၢ်မိၣ်န့ၢ်သးလီဟီ, အဝဲသ့ၣ်မိၣ်န့ၢ်သးလီဝဲဒ်န့ၣ်အသိးလီၤ. မၤလၢမၤပှဲၤန့ၣ် အဝဲသ့ၣ်ဟီ. သုမ့ၢ်တမၤလၢမၤပှဲၤဘၣ် သုမ့ၢ်အိၣ်ဒီးသုတၢ်ဒီး သုမ့ၢ်ခးဒီးလၢအဝဲသ့ၣ်ဟဲခးဒီး သုပှၤဘၣ်ဒိဝံၤ သုခးဆၢကဒါက့ၤအဝဲသ့ၣ် အဝဲသ့ၣ်အပှၤဘၣ်ဒိဝံၤဒီး ပှၤဟ့ၣ်ဒီးသုတၢ်ကမၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုမံၤန့ၣ် အတနိမူဘၣ်. သုမံၤန့ၣ် နအုထီၣ်လီၤအဃိန့ၣ် ခးခီ ပှၤကညီကဒဲဒဲလီၤဒီးနီၤ ဘၣ်ခးလိာ်သးဒ်သိးဒီး မညီလဲၤခးအီၤညၣ်လၢထံကျိပူၤဘၣ်ဒီး ဘၣ်မၤသံမၤဝီလိာ်သးဒ်သိးမညီခးအီၤထိၣ်ဖိလံၣ်ဖိဘၣ်ဒီး ဒုၣ်ဒါဟဲထီၣ်အီၤဒီးမၤတဘူၣ်မၤဘူၣ်လၢအပှၤကလုာ်အီၤဒီး ယဒွးတဘၣ်. အဃိန့ၣ် နထံၣ်လၢ KTLA သုးက့လွံၢ်ဟီၣ်ကဝီၤမၤန့ၢ်ပယီၤဖီၣ်ဖှံဖီၣ်အံၤလီၤ. ညၣ်ပျၢၤခံမး ဖီၣ်ယိယိဖိလီၤမး ဖျိးဂီၤ အံသၣ်ဃ့ အံသၣ်ဃ့မး ဖီၣ်ယိယိဖိလီၤ. ပယီၤသုးအိၣ် 12 ဂၤ ယဲၢ်ဂၤဃုဂၤလီၤ ဖျိးလံဧါ. အမါတဖျိးဒံးဘၣ်အဃိန့ၣ် ဆိကမိၣ်ကွၢ်အီၤမ့ၢ်ထံမ့ၢ်ဆး အဃိန့ၣ်လၢကတိၤတၢ်နၣ်ရံၣ်ညါဝဲ ယအဲၣ်ဒိးတဲဘၣ်လၢ KTLA ဒီး KNLA အဘၢၣ်စၢၤ ဒ်ပှၤတဲလၢ သုတဲလၢ KNLA အပှၤလူၤခးသုအသိးန့ၣ်လီၤ. ယနာ်သပှၢ်ကတၢၢ်လၢ KNLA သ့ၣ်တဖၣ်စ့ၢ်ကီးန့ၣ် မ့ၢ်ပိာ်ခွါလီၤ. စုကဝဲၤအိၣ်လၢပစုပူၤလီၤ. ပကဘၣ်မၤဖျိးလီၤန့ၣ် မၤဖျိးယၤခီ, ပှၤတဲဟးဂီၤသုလံ, မၤယၤခီ, လိၣ်အါနၢ်လၢၤဘၣ်. လိၣ်ကွၢ်မဲာ်လၢပှၤကညီဖိအဃိန့ၣ် တၢ်န့ၣ်ဒီးသုတဘၣ် သုတခးဘၣ်န့ၣ် ပှၤတပာ်သုလၢပှၤကညီဖိဘၣ်. ပှၤတပာ်သုလၢသုပှၤကလုာ်သုပှၤကညီ, ပှၤပာ်သုလၢဒုၣ်ဒါ, ပှၤပာ်ပနီၣ်သုလၢဒုၣ်ဒါ. သုဝဲစ့ၢ်ကီးဒ်ပှၤပာ်ပနီၣ်သုလၢဒုၣ်ဒါန့ၣ် သုကဘၣ်ပာ်ပနီၣ်စ့ၢ်ကီးအဝဲသ့ၣ်လၢ ပယီၤသုးအတၢ်မၤတံၤမၤသကိး, သုကဘၣ်ပာ်ပနီၣ်အဝဲသ့ၣ်စ့ၢ်ကီးလၢကရၢထီၣ်ဆှံ ဒ်လၢအပူၤကွံာ်အဝဲသ့ၣ်ဒုးအိၣ်ထီၣ်တၢ်ကဘံၣ်ကဘုး တမျၢ်တၢ်ထိတီၤကမျၢၢ် မၤသံမၤဝီကမျၢၢ်န့ၣ် ခဲန့ၣ် အဝဲသ့ၣ်ကဒုးအိၣ်ကဒါက့ၤဒီးတၢ်စံၣ်စိၤတဲစိၤခံဘျီတဘျီလၢသုကျါလီၤ ခဲခဲအံၤန့ၣ်. အဃိန့ၣ်သ့ၣ်ညါလီၤသုသး ပလီၢ်ဒီသဒၢလီၤဆိက့ၤသုသး လၢကတီၤဒီးနၣ်ရံၣ်ညါအံၤ သုတဘၣ်ဟ့ၣ်လၢပှၤထုသုပှၤတဂၤဝံၤတဂၤ တဂၤဝံၤတဂၤ, သုတဘၣ်ဟ့ၣ်လၢပှၤတဲဟးဂီၤသုတဘျီဝံၤတဘျီ တဘျီဝံၤတဘျီလၢ social media ပူၤလၢၤတဂ့ၤ. ယဲဒၣ်န့ၣ် ပှၤမ့ၢ်တဲဟးဂီၤတဲဟးဂီၤဒီး ပှၤတဲဆါ ပှၤတဲတရီတပါ ယတဲဒၣ်ဝဲအဒိခဲလီၤ ယတခဲဘၣ်. ဘၣ်မနုၤအဃိလၢပတခဲဘၣ် တၢ်မ့ၢ်တၢ်တီန့ၣ် ပှၤတူၢ်လိာ်အီၤမ့ၢ်တသ့ ပှၤကတဲဟးဂီၤ ပှၤဒီဒူၣ်တဲခီ. သုမ့ၢ်န့ၢ်ဘၣ်က့ၤသုထံသုကီၢ်လၢသုတဲဟးဂီၤဒီး သုထိၣ်အ့ၣ်လိာ်ဝဲလီၤဒီး နတဲခီဝဲန့ၣ် တၢ်ခွဲးတၢ်ယာ်လီၤ. သနာ်က့န့ၣ် ယအဲၣ်ဒိးတဲကတီၤဒီးနၣ်ရံၣ်ညါဝဲအံၤ လၢသုတၢ်မၤသံမၤဝီဝဲဒၣ် သုးက့လွံၢ်ဟီၣ်ကဝီၤ ကညီဖီၣ်စုကဝဲၤန့ၣ် သုဝဲသ့ၣ်စ့ၢ်ကီးန့ၣ် သုမၤန့ၢ်ဒုၣ်ဒါအတၢ်မၤ, သုမၤတံၤမၤသကိးတၢ်ဒီးဒုၣ်ဒါန့ၣ် ပသ့ၣ်ညါဘၣ်အီၤလၢလၢပှဲၤပှဲၤလီၤ. ဘၣ်မနုၤလဲၣ် သုကျိပျီၣ်န့ၣ် ခဲခဲန့ၣ် လိၤဝဲဒၣ်လၢလၢပှဲၤပှဲၤလီၤ. အဃိန့ၣ် ယနာ်သပှၢ်ကတၢၢ်လၢ သုးရ့ၣ်သုးက့ကိးဘ့ၣ်ဒဲး ကတဲာ်ကတီၤသုသး ပာ်ဖှိၣ်ဒီးသုသး ဒ်ပှၤတဲသုလၢသုထီၣ်ခးဝဲသ့ၣ် ဒီးဒ်ပှၤမၤသံ သုသုးမုၢ်သံၣ်ဘိအသိး ဒီးဒ်သုသုးမုၢ်သံၣ်ဘိဘၣ်ဒိဘၣ်ထံးအသိးသးန့ၣ် ယနာ်သပှၢ်ကတၢၢ်လၢ သုဝဲသ့ၣ်စ့ၢ်ကီးန့ၣ် သုကပာ်ဖှိၣ်ဒီးသုသးဒီး သုကမၤဖျိးကရၢထီၣ်ဆှံး, သုမ့ၢ်တမၤဖျိးကရၢထီၣ်ဆှံးဘၣ်ဒီး သုတူၢ်လိာ်ဝဲဒၣ် တၢ်မၤတၢထီၣ်တၢလီၤဒၣ်လၢပပှၤကလုာ်ပပှၤကညီသုးက့လွံၢ်ဟီၣ်ကဝီၤပူၤမ့ၢ်သ့ဒီး အဝဲန့ၣ်ခီဒ်န့ၣ် ခီဟီ, ခီဟီ, ပျဲအဝဲသ့ၣ်မၤအၢမၤသီခီဝဲန့ၣ်ဟီန့ၣ်လီၤ. သုတူၢ်အီၤမ့ၢ်န့ၢ်ဒီးတူၢ်ခီ, ဘၣ်ဆၣ်သနာ်က့န့ၣ် ယနာ်သပှၢ်ကတၢၢ်လၢကမျၢၢ်လၢအတီၢ်ဒီးတၢ်သ့ၣ်တဖၣ်ဒုးတူၢ်ဝဲတန့ၢ်ဘၣ်. သနာ်က့န့ၣ် အဝဲသ့ၣ်မၤဝဲတသ့ဘၣ်. မၤဝဲတသ့ဘၣ်အဃိသတးန့ၣ်ဒီး အဝဲသ့ၣ်ဒိးသန့ၤထီၣ်အသးလၢ KNLA အပှၤ လၢကဒီးကကဟုကယာ်အဝဲသ့ၣ်ဒီးကစ့ဝဲသ့ၣ်ကျဲန့ၣ်လီၤ. အဃိန့ၣ်လၢတၢ်ဂ့ၢ်ဝဲန့ၣ် ယအဲၣ်ဒိးတဲနီၤ လၢတၢ်ဂ့ၢ်ဝဲအံၤန့ၣ် ယအဲၣ်ဒိးတဲ, မ့ၢ်တၢ်စံးတၢ်ကတိၤလၢယတဲဝဲအံၤန့ၣ် တနံၤညါဝဲအံၤန့ၣ်, ဘၣ်မနုၤအဃိလၢယဘၣ်ထီၣ်ဖျဲးဒီးထဲထဲညါ, ခီဖျိလၢ KTLA အပှၤန့ၣ် မုၢ်တနံၤလၢအဂဲၤဆၢထၢၣ်ဒီးန့ၣ် လ့ၤတက့ၤပတနၢ်ဟူလၢ တၢ်မုာ်တၢ်ခုၣ်အိၣ်ထီၣ်ဘၣ်, လ့ၤတက့ၤပတနၢ်ဟူလၢထံဖိကီၢ်ဖိဘၣ်မုာ်ဘၣ်ခုၣ်နီတဘျီလၢၤဘၣ်, လ့ၤတက့ၤပတနၢ်ဟူလၢအဝဲသ့ၣ်ကမၤတံၤမၤသကိးလၢတၢ်အဲၣ်တၢ်, ပနၢ်ဟူထဲဒၣ်နီၤ, ကမၤလီၤပှီၢ်တၢ်, ကမၤဟးဂီၤတၢ်, မၤသံမၤဝီတၢ်, မၤကဘျံးကဘျၣ်တၢ်လၢပပှၤကလုာ်အကျါလီၤ. အဃိန့ၣ် ယဲဒုး နိဝ့လီၤ တဆီၣ်ထွဲနီတဖုဖုဘၣ်. ဘၣ်မနုၤအဃိလဲၣ်, ယမ့ၢ်တထံၣ်လၢယပှၤကလုာ်ယပှၤကညီ အိၣ်ဒီးတၢ်အဲၣ်တၢ်ကွံဖီၣ်လိာ်သးစုလၢတၢ်ဃူတၢ်ဖိး ခးသကိးပယီၤသုးဘၣ်န့ၣ် လ့ၤတက့ၤတဆီၣ်ထွဲဘၣ်. ယတဆီၣ်ထွဲနီတဖုလၢၤဘၣ်. တဘျီအခါယဆီၣ်ထွဲဘၣ်န့ၣ် ကမၣ်လံ. ယပီၢ်ယၢ်လီၤယသးလံ. ယပီၢ်ယၢ်လီၤဘၣ်ယသးလၢယဆီၣ်ထွဲမၤစၢၤဘၣ် KTLA န့ၣ် ယပီၢ်ယၢ်လီၤဘၣ်ယသးလံ. ခီဖျိလၢတၢ်ဆီၣ်ထွဲမၤစၢၤန့ၣ် မၤသံက့ၤဒၣ်ယပှၤကလုာ်လီၤအဃိန့ၣ် ယပီၢ်ယၢ်လီၤယသးဖးဒိၣ်ညါနီၤ. ပီၢ်ယၢ်လီၤဘၣ်ယသးဖးဒိၣ်ညါ. အဃိသတးန့ၣ် လၢကတီၢ်ဒီးနၣ်ရံၣ်ညါဝဲအံၤန့ၣ် ယနာ်သပှၢ်ကတၢၢ်လၢ ပကပဲာ်ထံနီၤဖး ပတၢ်ဆီၣ်ထွဲမၤစၢၤဝဲအံၤန့ၣ် မ့ၢ်အကဲဘျုးလၢပပှၤကလုာ်အဂီၢ်မး အကဲဘျုးလၢဒုၣ်ဒါအဂီၢ်လဲၣ်န့ၣ်နီၤ. ယနာ်သပှၢ်ကတၢၢ်လၢပတၢ်ဆီၣ်ထွဲမၤစၢၤကိးအဘၣ်ဒဲးန့ၣ် ပကအိၣ်ဒီးတၢ်ပဲာ်ထံနီၤဖး, ဒီးယနာ်သပှၢ်ကတၢၢ်လၢပှၤကဃုသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီ ဘၣ်ဃးလၢ KTLA ကရၢထီၣ်ဆှံလၢသုးက့လွံၢ်ဟီၣ်ကဝီၤန့ၣ် မၤအၢမၤသီ ကမျၢၢ်ဆံးအါလဲၣ်, မၤပျံၤမၤဖုးကမျၢၢ်ဆံးအါလဲၣ်, တမျၢၢ်လၢကမျၢၢ်ဆံးအါလဲၣ်, ဃ့တၢ်ခိတၢ်သွဲလၢကမျၢၢ်ဆံးအါလဲၣ်န့ၣ် အဝဲန့ၣ် ဒ်အဝဲသ့ၣ်ဟ့ၣ်ပှၤဂၤတၢ်ကမၣ်န့ၣ် ယနာ်သပှၢ်ကတၢၢ်လၢပှၤကဃုသ့ၣ်ညါအါထီၣ်တၢ်ဂ့ၢ်သ့ၣ်တဖၣ်ဝံၤဒီး သုကသ့ၣ်ညါဘၣ်တၢ်မ့ၢ်တၢ်တီလီၤနီၤ. ဒီးလၢတၢ်မ့ၢ်တၢ်တီအဖီခိၣ်န့ၣ် အဝဲသ့ၣ်အကျိပျီအီၤစ့ၢ်ကီးန့ၣ် အဝဲသ့ၣ် တရံးဝဲဒၣ်လၢအပှၤကလုာ်လိၤလိၤလီၤနီၤ. လၢအပူၤကွံာ်န့ၣ် တမျိုး, ခဲခဲအံၤန့ၣ် တမျိုးနီၤ. လၢအပူၤကွံာ်လၢယဂဲၤဆၢထၢၣ်အိၣ်ဃူခါန့ၣ် ဂဲၤဆၢထၢၣ်မၤလၢပှၤကလုာ်တဲာ်တဲာ်ပျီပျီလီၤ. ဘၣ်ဆၣ်သနာ်က့န့ၣ်နီၤ တၢ်ဝံတၢ်နါမနုၤနုၤလၢအဝဲသ့ၣ်အသးလဲၣ် ယတသ့ၣ်ညါလၢၤဘၣ်နီၤ. မၤကဒါလၢ ဒုၣ်ဒါတၢ်ဖံးတၢ်မၤလီၤနီၤ. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် တနံၤညါဝဲအံၤန့ၣ် ပပှၤကလုာ်ပပှၤကညီလၢဖီၣ်စုကဝဲၤသ့ၣ်တဖၣ်န့ၣ် လၢပာ်လီၤသးကလဲၤလီၤအိၣ်ဖှိၣ်န့ၣ် လၢအဝဲသ့ၣ်လဲၤလီၤလၢကျဲလဲၤဒီးမီထိၣ်န့ၣ် ဘၣ်တၢ်ခိးခးအဝဲသ့ၣ်လၢကျဲန့ၣ် ဘၣ်ဒိလွံၢ်ဂၤ, သံဝဲဒၣ်ခံဂၤ, ပှၤသံခီၣ်တံၢ်တဂၤန့ၣ် ယဲယသ့ၣ်ညါ ကိးလၢသုးခိၣ်ဖိဆံးနီၤ, လၢအဝဲတဂၤဒုးယတသ့ၣ်ညါအမံၤဘၣ်နီၤ. အဃိန့ၣ် ပနာ်သပှၢ်ကတၢၢ်လၢ တၢ်သံတၢ်ပှၢ်သ့ၣ်တဖၣ်န့ၣ် အိၣ်ဒီးကိးနံၤဒဲးကိးနံၤဒဲး လၢအဝဲတနံၤနာ်က့ အဝဲသ့ၣ်ခးမညီၤန့ၢ်အီၤဒီးသံ, ခးကမျၢၢ်ကမျၢၢ်ဘၣ်ဒိအီၤဒီးတဲကဒါက့ၤ KNLA အပှၤ ဘၣ်ဆၣ်သနာ်က့န့ၣ် တၢ်မ့ၢ်တၢ်တီန့ၣ် ယပာ်ဖျါလီၤဝံၤလံနီၤ. ဒီးယနာ်သပှၢ်ကတၢၢ်လၢနီၤ တၢ်မ့ၢ်တၢ်တီန့ၣ် မုၢ်တနံၤန့ၣ် ကအိၣ်ဖျါလီၤဒီးပှၤအါဂၤကသ့ၣ်ညါဘၣ်က့ၤတၢ်မ့ၢ်တၢ်တီလီၤနီၤ. ဒီးယဃ့ကညးလၢနီၤ လၢယတၢ်စံးတၢ်ကတိၤအဖီခိၣ်အံၤ မ့ၢ်ဆူၣ်မ့ၢ်ကိၢ်ဒီးပှၤလၢအကနၣ်မ့ၢ်တမုာ်ဘၣ်ဒီး မ့ၢ်ဘၣ်ဒိဘၣ်သုတဂၤဂၤအသးဒီး ယနာ်သပှၢ်ကတၢၢ်လၢသုကခွဲးလီၤဒီးသုကဝံသးစူၤဘၣ်ယၤနီၤ. ဘၣ်မနုၤလဲၣ် ပဝဲဒၣ်န့ၣ် ပကဲပှၤကညီန့ၣ်နီၤ ပတၢ်ဝံသးစူၤန့ၣ် တအိၣ်ဘၣ်ကိးဂၤဒဲးဘၣ်. ပတၢ်ဝံသးစူၤန့ၣ် ပဝံသးစူၤဒီးတနံၣ်ထီဘိဘၣ်န့ၣ်နီၤ ပကထီၣ်ဖျဲးဒီးပကဆိၣ်ဘၣ်ဖုးတၢ်, ဒီးပကတဲဘၣ်ဖုးတၢ်လၢအကိၢ် ဒိၣ်ဒိၣ်မုၢ်မုၢ်န့ၣ် ကကဲထီၣ်တၢ်သူၣ်ထီၣ်သးထီၣ် ကကဲထီၣ်တၢ်သူၣ်ဟ့သးဟ့လၢပှၤတဂၤဒီးတဂၤလီၤ. အဃိန့ၣ် ယဃ့ကညးဘၣ်စ့ၢ်ကီး ပှၤကိးဂၤဒဲး လၢကတီၢ်ဒီးနၣ်ရံၣ်ညါအံၤ မ့ၢ်ဆါမ့ၢ်ကိၢ်ဒီး ဝံသးစူၤဘၣ်ယၤနီၤ. ဒီးယနာ်သပှၢ်ကတၢၢ်လၢပပှၤကလုာ်ပပှၤကညီသ့ၣ်တဖၣ်ကပဲာ်ထံနီၤဖးဝဲတၢ်သ့ၣ်တဖၣ်ဝံၤ လၢလၢဆ့ဆ့ကဘၣ်ဝဲသ့ၣ်ဒီးနီၤ ကဆၢတဲာ်ဝဲသ့ၣ်ကဘၣ်, ဒီးယနာ်သပှၢ်ကတၢၢ်လၢပဒဲးဒီးလၢကညီဖိညိဒၢးလိာ်သးဘၣ် ဘၣ်ဆၣ်သနာ်က့ဒီး တုၤမ့ၢ်အဝဲသ့ၣ်နီၤ ဒုးအိၣ်ထီၣ်ဝဲလံအသိးသိးဒီး ထၢဒီးမၤသံအပှၤကလုာ်လံအသိးသိးဒီး ပကဘၣ်မၤစ့မၤပျီကဒါက့ၤပှၤလၢအဒုးအိၣ်ထီၣ်တၢ်ကဘံၣ်ကဘုး အဒုးအိၣ်ထီၣ်တၢ်သံတၢ်ပှၢ်လၢပထံလီၢ်ကီၢ်ပူၤလီၤနီၤ. ပတဘၣ်ဟ့ၣ်ဒီးဝဲဒၣ်နီၤ ကရၢထီၣ်ဆ့အိၣ်လၢပထံလီၢ်ကီၢ်ပူၤ ဒီးမၤအၢမၤသီပပှၤကလုာ်ပပှၤကညီဒီးကမျၢၢ်ဒီးထံဖိကီၢ်ဖိဘၣ်နီၤ. တၢ်ဘျုးလီၤ.